ဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးခွ့စၢၤတၢ်တိာ်ထူ လၢအမ့ၢ်ဝဲဒၣ်ဟံးန့ၢ်မူဒါ ဒီးဂဲၤလိာ်အါထီၣ်အဆၢဒိၣ်ယဲၢ် လၢအစံးဝဲဒၣ် ဂဲၤလိာ်ကိးဂၤကိးကပၤ, သုတအိၣ်တ့ၢ်နီတဂၤ. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ဒ်သိးဒီးခွ့စၢၤဒီးကီၢ်ဒီးတၢ်အိၣ်ဖှိၣ် ဟံၣ်ဖိဃီဖိဒူၣ်ဖိထၢဖိ ကလဲၤထီၣ်လဲၤထီအဂီၢ်န့ၣ်ဒီး ပဘၣ်ဂဲၤလိာ်ကိးဂၤဒဲးလီၤ. ပအိၣ်တ့ၢ်တသ့နီတဂၤဘၣ်. လၢတၢ်န့ၣ်အဃိသတးဒီး မၤစၢၤက့ၤပှၤ လၢအဆၢဒိၣ်တၢ်မၤလိအံၤ လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. အဆၢဒိၣ်ယဲၢ်န့ၣ် စံးဝဲဒၣ် ဂဲၤလိာ်ကိးဂၤကိးကပၤ, သုတအိၣ်တ့ၢ်နီတဂၤအံၤန့ၣ်လီၤ. အဝဲခွ့စၢၤဒ်ဒီး ပအိၣ်ဒီးတၢ်ကရၢကရိ လၢပိာ်မုၣ်မ့ၢ်ဂ့ၤ, လၢတၢ်သးခုကစီၣ် လၢကျိၣ်ဧိၤစ့ဧိၤ, လၢတၢ်လဲၤထီၣ်လဲၤထီ, ဒီးလၢလံာ်ဧိၤလဲၢ်ဧိၤ, ဒီးခဲလၢာ်ခဲဆ့န့ၣ်လီၤ. သူၣ်ဘီၣ်သးစၢ် ပိာ်မုၣ်ပိာ်မၢၤ ဖိဒံဖိသၣ် အရံဆၢန့ၣ် ကိးဂၤကိးကပၤန့ၣ် ပကဘၣ်ဂဲၤလိာ်သကိး, ဒီးပသုတအိၣ်တ့ၢ်နီတဂၤတဂ့ၤအဂီၢ်, အဝဲန့ၣ်န့ၣ် မ့ၢ်အဆၢဒိၣ်လၢပအဲၣ်ဒိးမၤလိသကိးလီၤ. ပှၤတနီၤနီၤန့ၣ် ဂဲၤလိာ်တၢ်ဒၣ်လၢအ position အဖီခိၣ်လီၤ. အ position မ့ၢ်တအိၣ်န့ၣ်ဒီး တဂဲၤလိာ်လၢၤဘၣ်. အခီပညီန့ၣ်န့ၣ် ပှၤမ့ၢ်တဃုထၢနၤန့ၣ်ဒီး ပှၤဃုထၢနၤဒၣ်လဲာ် အဝဲန့ၣ်တအဲၣ်ဒိးဂဲၤလိာ် တၢ်အိၣ်ဖှိၣ်သရၣ်တနီၤနီၤန့ၣ် တအဲၣ်ဒိးမၤလၢတၢ်အိၣ်ဖှိၣ်တၢ်ဖံးတၢ်မၤလၢ အခီပညီန့ၣ် ပှၤတဲအီၤဒ်အံၤဒ်နံၤသ့ၣ်တဖၣ်အိၣ်န့ၣ်လီၤ. ပှၤညိၣ်စုညိၣ်ခီၣ် တၢ်တဃူတဖိးသ့ၣ်တဖၣ်အိၣ်ဝဲအဃိသတးန့ၣ်ဒီး တနီၤနီၤန့ၣ် မၤတၢ်လၢ position အဖီခိၣ်, ဒီးတနီၤနီၤန့ၣ် မၤစ့ၢ်ကီးတၢ်လၢ အခီပညီန့ၣ်န့ၣ် တၢ်လၢတၢ်မၢအီၤအဖီခိၣ်, အဃိသတးန့ၣ် positional leader အိၣ်, manager leader အိၣ်, manager န့ၣ်လၢတၢ်မၤအဖီခိၣ်လၢနဘၣ်မၤလီၤ. တၢ်မၤလၢတဘၣ်ဃးအဝဲန့ၣ် တဖံးထီၣ်ဖီၣ်ထီၣ်ဝဲနီတမံၤဝဲနီၤ. တနီၤနီၤန့ၣ်အိၣ်ဒၣ် follower leader လီၤ. အိၣ်ဒၣ်ပိာ်ပှၤအဆံးဒီးမၤတၢ်လီၤ. ကလဲၤလၢညါ ဒီးကမၤတၢ် အဝဲအဃိသတးန့ၣ်ဒီး ပဘၣ်လဲၤလၢညါ ပဘၣ်မၤတၢ်ဒီးပသုတအိၣ်တ့ၢ်နီတဂၤတဂ့ၤအံၤန့ၣ်လီၤ. တၢ်နီၤဖးတၢတမံၤအံၤန့ၣ် ဖိလံၤခိၣ်နၢ်ပှၤကိးဂၤ မၤသကိးဒ်ယွၤန့ၢ်ပှၤအံၤန့ၣ်လီၤ. ဖိလံၤပျဲၢ်ဘီၣ်ခိၣ်နၢ်ကိးဒံကိးနီၢ်ဂၤဒဲး ဒ်ယွၤန့ၢ်ပှၤအသိးန့ၣ်ဒီး ပဘၣ်မၤသကိးလီၤ. ဒ်သိးစီၤမိၤၡ့ အဝဲကကဲထီၣ်ခိၣ်နၢ်တဂၤအဂီၢ်န့ၣ် အမိၢ်အပၢ်ယဲန့ၣ်န့ၣ် ဘၣ်ပာ်ခူသူၣ်အီၤ, ဒီးအဝဲၢ်မုၣ်ဖိတဂၤန့ၣ် ဘၣ်ကွၢ်အီၤ, ဒီးဒ်န့ၣ်အသိးန့ၣ်ဒီး နီၢ်ပၤမုၣ် ဘၣ်ဒုးဒိၣ်ထီၣ်အီၤ တဆီဘၣ်တဆီန့ၣ်လီၤ. အဝဲန့ၣ်ကိးဂၤကိးကပၤ စးထီၣ်လၢပှၤလၢအဒုးအိၣ်ဖျဲၣ်ထီၣ်အီၤဒၣ်လဲာ် ပှၤဂ့ၢ်ဘျံးဖိပိာ်ခွါန့ၣ်န့ၣ် ကဘၣ်မၤသံဝဲလီၤ. ဘၣ်ဆၣ်က့န့ၣ်ဒီး တမၤသံဝဲ ပာ်မူဝဲဒၣ်. အဃိသတးန့ၣ် ပှၤကလုာ်ဂၤသ့ၣ်တဖၣ်ဒၣ်လဲာ် ပှၤတခီဘီဖိသ့ၣ်တဖၣ်လဲာ် မၤဂဲၤလိာ်တၢ်လၢ အခီပညီန့ၣ် ပှၤယွၤပှၤဃုထၢတဒူၣ်အံၤအဂီၢ်လီၤ. ဒီးဒ်န့ၣ်အသိးန့ၣ်ဒီး တၢ်ဖျီအမုာ်ဖဲကၤနါန့ၣ်န့ၣ် မိၢ်တဂၤန့ၣ်န့ၣ် သ့ၣ်ညါဝဲလီၤ. ဖိတဂၤစ့ၢ်ကီးန့ၣ် သ့ၣ်ညါဝဲလီၤ. ဒီးဒ်န့ၣ်အသိးဒီး တၢ်ဖျီအမုာ် စပံးထံလၢာ်ကွံာ်အခ့အခါဆၢကတီၢ်ဒီး အဝဲန့ၣ်ပှၤလၢအမၤပှဲၤသပၢၤလၢထံသ့ၣ်တဖၣ်စ့ၢ်ကီးအိၣ်လီၤ. မူအခိၣ်အိၣ်လီၤ. ဒီးမၤသကိးကိးဂၤကိးကပၤ ဒီးအဝဲန့ၣ်န့ၣ် မုၢ်တဘျီအံၤန့ၣ် လၢစပံးထံလၢာ်အကတီၢ်ဒၣ်လဲာ်န့ၣ် အဝဲစပံးထံအသီလၢအဂ့ၤဒိၣ်န့ၢ်ဒံး လၢအခီၣ်ထံးန့ၣ် အိၣ်ထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ် ပဘၣ်ဂဲၤလိာ်တၢ်ကိးဂၤကိးကပၤလီၤ. ဒီးတၢ်နီၤဖးခံမံၤတမံၤအံၤန့ၣ် ဒ်ခရံာ်စံၣ်တဲၤတၢ်အသိး, ပှၤဘၣ်ဆိၣ်ဂ့ၤမၤသကိး, ဘၣ်ဆိၣ်ဂ့ၤကိးဂၤပဝဲ, ပှၤလၢအဘၣ်ဆိၣ်ဂ့ၤကိးဂၤပဝဲန့ၣ်န့ၣ် ဒ်အံသၣ်သိးကပီၤကဲ, အခီပညီ ကစၢ်သးဘိယ့ၣ်ၡူးခရံာ်န့ၣ် တဲဒၣ်လၢ ကပီၤထီၣ်ဒံး သုမ့ၢ်ဟီၣ်ခိၣ်ကပီၤလီၤ, သုမ့ၢ်ဟီၣ်ခိၣ်အံသၣ်လီၤ. ဘၣ်ဆၣ်က့န့ၣ် နမ့ၢ်ဖးဒၣ်ထဲလၢဟီၣ်ခိၣ်အတၢ်ကပီၤ ဟီၣ်ခိၣ်အံသၣ်လီၤန့ၣ်န့ၣ် အဝဲအမဲာ်ညါန့ၣ်အိၣ်ဒံး, လံာ်မးသဲအဆၢဒိၣ် 5 ညါ အမဲာ်ညါန့ၣ် တၢ်ဆိၣ်ဂ့ၤအကျဲန့ၣ်န့ၣ် နမ့ၢ်အိၣ်မူအဃိသတးန့ၣ်န့ၣ်ဒီး နကပီၤဒံးအံသၣ် အခီပညီနကပီဒံးအမ့ၣ်အူဒၢအသိးဒီး နဟီဒံးအံသၣ်အသိးန့ၣ် ကဲလီၤ. တၢ်ဆိၣ်ဂ့ၤအမဲာ်ညါဃီထံၣ်, အခီပညီန့ၣ်န့ၣ် ပှၤလၢအသးဖီၣ်အတၢ်ဆိၣ်ဂ့ၤ, ပှၤလၢအသူၣ်ကၢ်သးလီၤအတၢ်ဆိၣ်ဂ့ၤ, ပှၤလၢအသးစူၤ, ပှၤလၢတၢ်သးဝံၣ်သး, ပှၤလၢအသးကညီၤတၢ်, ပှၤလၢအသးကဆှီ, ပှၤလၢအမၤဃူမၤဖိးတၢ်, ပှၤလၢ အခီပညီန့ၣ် ဘၣ်တၢ်မၤအၢမၤနးအီၤအပူၤဒၣ်လဲာ်န့ၣ်, ဘၣ်တၢ်မၤအၢမၤနးအပူၤဒၣ်လဲာ်န့ၣ် အိၣ်မူလၢတၢ်တီတၢ်လိၤ, အဝဲနမ့ၢ်ဟံးန့ၢ်ဃာ်တၢ်ဆိၣ်ဂ့ၤအကျဲဝဲဆၢန့ၣ်ဒီးန့ၣ်ဒီး ပိာ်ထွဲထီၣ်အခံ မးသဲအဆၢဒိၣ် 14, သုဝဲသ့ၣ်သုမ့ၢ်ဟီၣ်ခိၣ်အကပီၤလီၤန့ၣ် အဝဲ automatic လီၤ. လဲၤသးတဘျီဃီလီၤ directly လီၤ. မ့တမ့ၢ်နဟံးန့ၢ်ဃာ်တၢ်ဆိၣ်ဂ့ၤအတၢ်အိၣ်မူန့ၣ်န့ၣ် နကကပီၤထီၣ်မ့ၢ် နကဟီဒ်အံသၣ်အသိးမ့ၢ် ကကဲက့ၤတၢ်ကီလီၤ. ဒ်ခရံာ်စံၣ်တဲၤပှၤအသိး, ပှၤဘၣ်ဆိၣ်ဂ့ၤမၤသကိးလီၤ. ပှၤလၢအဘၣ်ဆိၣ်ဂ့ၤလီၤ. ပှၤလၢအတဘၣ်ဆိၣ်ဂ့ၤယဲန့ၣ် မၤဒီးကဲထီၣ်ဒၣ်တၢ်အၢတၢ်သီ, တၢ်တံာ်မုၢ်တံာ်တာ်, အဃိသတးန့ၣ်ဒီး အဃိသ့ၣ်တဖၣ်အံၤန့ၣ်လီၤ. ဒီးတၢ်နီၤဖးသၢမံၤတမံၤ, အဝဲအံၤန့ၣ်န့ၣ် သုကျါပှၤအဆံးကတၢၢ် မၤဂ့ၤအီၤလၢသးဒီဖျၢၣ်, ပှၤဆံးမၤဂ့ၤဘျုးဒိၣ်သၢ, ကဲတၢ်လၢပှဲၤဟီၣ်ကတၢၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ပသုတအိၣ်တ့ၢ်နီတဂၤဒီးပကမၤတၢ်အဂီၢ်န့ၣ်န့ၣ် တမ့ၢ်ထဲလၢပဘၣ်မၤဂ့ၤ ပှၤလၢအမၤဂ့ၤပှၤဘၣ်, ပှၤလၢအတမၤဂ့ၤပှၤ, ဒီးပှၤလၢအဆံး, ပှၤလၢအဂံၢ်စၢ်ဘါစၢ်ယဲန့ၣ် ပကဘၣ်မၤဂ့ၤအီၤနီၤ. သုမ့ၢ်တမၤဘၣ်ပှၤအဆံးကတၢၢ်တဖၣ်လၢသုကျါဒီး သုတမၤဘၣ်ယွၤဘၣ်. အဃိသတးန့ၣ် ပှၤအဆံးကတၢၢ်လၢပကျါ ဒ်သိးဒီးအဂံၢ်ကဆူၣ်အဘါကဆူၣ်ထီၣ်ဝဲ, အဝဲပဘၣ်မၤတၢ်လၢပှၤလၢအဆံးကတၢၢ်တဖၣ်အဂီၢ်စ့ၢ်ကီးလီၤ. ဒီးတၢ်နီၤဖးလွံၢ်မံၤတမံၤ ထူးတီၤဖီၣ်ယာ်ကူၣ်သ့ပှၤ, မၤသကိးခဲလၢာ်လၢယွၤအံၤန့ၣ်လီၤ. အဃိသတးန့ၣ်ဒီး စီၤၡဃဲမ့ၢ်ပှၤလၢအထူးတီၤလီၤ. အဝဲဒၣ်အသူၣ်လဲလိာ်သးလဲလိာ်ဒီးမၤသကိးတၢ်လီၤ. အခီပညီန့ၣ်န့ၣ် မုၣ်ကမဲ လဲၤမၤဘူၣ်တၢ်လၢတၢ်လုၢ်ဟံၣ်ပူၤလီၤ. တိာ်ဖိခံဘ့ၣ်လီၤ. အဝဲကစၢ်ယွၤ မုၣ်ကမဲလၢစၤရဖးသးစ့ၢ်ကီးန့ၣ် အဝဲစ့ၢ်ကီးန့ၣ်ဒီး အဝဲကဲထီၣ်တၢ်လီၤလးလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပှၤလၢအတိၢ်န့ၢ်ယကလုၢ်ကထါအံၤ မ့ၢ်ပှၤကူၣ်တၢ်သ့လၢအသူၣ်ဟံၣ်လၢလၢၢ်ခိၣ်လီၤ. အဃိသတးန့ၣ်ဒီး ပှၤလၢပကမ့ၢ်ပှၤကူၣ်သ့လၢအမၤသကိးတၢ်, ပကမ့ၢ်ပှၤထူးတီၤလၢအဆီၣ်လီၤသးဒီးမၤသကိးတၢ်, ပကမ့ၢ်ပှၤမုၣ်ကမဲလၢအဖီၣ်ယာ်ဘၣ်ဆၣ်က့မၤသကိးတၢ်, ပကမ့ၢ်ဖိသၣ်လၢအကိၢ်ယဲၢ်ဖျၢၣ်ညၣ်ခံဘ့ၣ် ဒီးမၤသကိးတၢ်, ဒီးပသုတအိၣ်တ့ၢ်နီတဂၤ လၢပတၢ်ဖံးတၢ်မၤအပူၤ ဒ်ဖိဒံဖိသၣ် ဟံၣ်ဖိဃီဖိ ဒူၣ်ဖိထၢဖိ သူၣ်ဝံၣ်သးဆၢ စံးဘျုးစံးဖှိၣ် ဘူၣ်ယွၤဘါယွၤ ဖးကစၢ်ယွၤကလုၢ်ကထါ ရူကစၢ် မၤသ့အသိးန့ၣ်ဒီး ပကမၤသကိးကိးဒံကိးနီၢ်ဂၤဒဲး, အဝဲအံၤမ့ၢ်လံာ်တဆၢဒိၣ်အံၤအတၢ်ဟ့ၣ်ဂံၢ်ဟ့ၣ်ဘါပှၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိဧၢ, ပစံးဘျုးက့ၤနၤလီၤ. ဒီးပသုတအိၣ်တ့ၢ်နီတဂၤ လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤတဂ့ၤ, ခိၣ်နၢ်မ့ၢ်ဂ့ၤ, မိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, ပဒိၣ်ပပှၢ်စီၤလိၣ်စီၤပၤသ့ၣ်တဖၣ်မ့ၢ်ဂ့ၤ, ပှၤတခီဘီမုၢ်ဖိသ့ၣ်တဖၣ်ဒၣ်လဲာ်မ့ၢ်ဂ့ၤ, အသုတအိၣ်တ့ၢ်နီတဂၤ လၢတၢ်ကမၤဂ့ၤထီၣ်က့ၤတၢ်, ဘှီထီၣ်က့ၤတၢ်, သူၣ်ထီၣ်က့ၤတၢ် ကသ့အဂီၢ်န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.